ဂီၤလၢအဂ့ၤကိးဂၤဒဲး. အဆိကတၢၢ်န့ၣ် ယသးခုစံးဘျုးက့ၤ စံးဘျုးဘၣ်ကစၢ်ယွၤအဘျုးအဖှိၣ် လၢယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢဂီၤဒီးကတီၢ်နၣ်ရံၣ်အဃိန့ၣ်လီၤ. ဒီးလၢတဂီၤညါအံၤ လံာ်စီဆှံတတီၤလၢ မုၢ်ကီၢ်ပှၤပလီၢ်ဆ့ၣ်နီၤဖးဖျါတ့ၢ်လံ. ဒီးဖံလံးပံးအဆၢဒိၣ် 3 အဆၢဖိ 14, ဒီးယဃ့ၢ်သပျိာ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီး ယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. တနံၤညါအံၤန့ၣ် ပကဟံးန့ၢ်သးတၢ်ဂံၢ်တၢ်ဘါ ဒီးပကမၤလိသကိး ဒီး မ့ၢ်ကွၢ်က့ၤလၢစီၤပီလူးအတၢ်အိၣ်မူ ဒီး တချုးလၢအဝဲလၢတၢ်အိၣ်မူအိၣ်ဂဲၤ ဒီးလၢအဝဲထံၣ်လိာ်သးဒီးကစၢ်ခရံာ် ဒီးအဝဲနၢ်ဟူဘၣ် ယွၤတၢ်ကိးထီၣ်ထီလၢ ဖဲလၢမူခိၣ် မ့ၢ်ကွၢ်က့ၤလၢတၢ်မ့ၢ်စ့ၢ်အကျဲမူခိၣ်န့ၣ် မ့ၢ်ကွၢ်က့ၤလၢစီၤပီလူးလၢအတၢ်အိၣ်မူ မ့ၢ်ပှၤတဂၤလၢအထီဒါဘၣ်ကစၢ်ခရံာ်ဒိၣ်ဒိၣ်မုၢ်မုၢ်, တုၤဒၣ်လဲာ်န့ၣ် အဝဲဖီၣ်န့ၢ်ပှၤမၤသံမၤဝီ ပှၤခရံာ်ဖိတဖၣ်န့ၣ် ပထံၣ်ဘၣ်ဝဲ. ဒီးမ့ၢ်ကွၢ်က့ၤစ့ၢ်ကီး အဝဲအတၢ်လဲၤခီဖျိ, ဒီးအဝဲအတၢ်လဲၤခီဖျိဖဲတၢ်မ့ၢ်စ့ၢ်အကျဲမုၢ်ခိၣ်ဝံၤအလီၢ်ခံ လၢတၢ်အိၣ်မူ အဝဲသ့ၣ်ညါလီၤက့ၤကစၢ်ခရံာ်, ဒီးအဝဲသ့ၣ်ညါဝဲကစၢ်ခရံာ်နီၢ်နီၢ်ဒ်အမ့ၢ်ဝဲပှၤအုၣ်က့ၤခီၣ်က့ၤအီၤတဂၤအသိးဒီး အဝဲဟ့ၣ်လီၤအသးလၢာ်လၢာ်ဆ့ဆ့လၢယွၤအစုပူၤန့ၣ် ဒီးပထံၣ်ဘၣ်ဝဲဒၣ်. ဒီးမုၢ်ကီၢ် ဖံလံးပံး 3:14 န့ၣ် အဝဲစံးဝဲဒၣ်, ဒီးယဃ့ၢ်သပျိာ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. ဒီးဖဲန့ၣ်ပထံၣ်ဘၣ်စီၤပီလူးအဝဲအတၢ်အိၣ်မူ, ဒီးအဝဲနာ်ဝဲသပှၢ်တၢၢ် လၢကစၢ်ခရံာ်အတၢ်ကိးထီၣ်ထီ လၢအဝဲအဂီၢ်အံၤန့ၣ်, အဝဲ ဒ်သိး အဝဲလၢတၢ်ဂ့ၢ်အဖီခိၣ်န့ၣ် အဝဲထံၣ်ဝဲဒၣ် တၢ်ဂ့ၢ်သၢဘီ, ဒ်သိးအဝဲကဒိးန့ၢ်တၢ်မူအလၢပှဲၤ, ဒီးခံဘီတဘီန့ၣ် အဝဲကမၤဘၣ်တၢ်သးခုကစီၣ်အတၢ်မၤ, ဒီးသၢဘီတဘီန့ၣ် ဒ်သိးအဝဲကမၤန့ၢ်တၢ်လၤကပီၤလၢကစၢ်ကဟ့ၣ်အီၤလၢမုၢ်တနံၤန့ၣ်လီၤ. ဒီး လၢမုၢ်ဒီးကတီၢ်နၣ်ရံၣ်အံၤ, ဂီၤဒီးကတီၢ်နၣ်ရံၣ်အံၤ, ဒီးပကဟံးန့ၢ် တၢ်ဂံၢ်တၢ်ဘါအဂီၢ် တၢ်ဂ့ၢ်အိၣ်ဝဲဒၣ်သၢဘီလီၤ. တၢတဘီန့ၣ် ယွၤအတၢ်ကိးပှၤဆူလီၢ်ထီၣ်ထီလၢတၢ်မူအလၢပှဲၤ, ဒီးယွၤအတၢ်ကိးပှၤဆူလီၢ်ထီၣ်ထီလၢတၢ်မူအလၢပှဲၤ ဒီးပကစၢ်ခရံာ်သးဘိအတၢ်ဟဲလီၤဆူဟီၣ်ခိၣ်ချၢ, ဒီးအဝဲအိၣ်ဝဲဒီးတၢ်ကူၣ်ပာ်အတၢ်တိာ်ပာ်လၢကယဲၢ်ပှၤဟီၣ်ခိၣ်ဖိခဲလၢာ်ဒ်သိး ဒီးကန့ၢ်ဘၣ်တၢ်မူအလၢပှဲၤ လၢအဝဲပူၤလီၤ. ဒ်သိးပှၤဟီၣ်ခိၣ်ဖိခဲလၢာ်ဒ်သိးကသ့ၣ်ညါကစၢ်, ဒီးဒ်သိးပကဒိးန့ၢ်ဘၣ်ဝဲတၢ်မူအလၢပှဲၤလၢအပူၤအဂီၢ်, ဒီးကစၢ်ယွၤအတၢ်တိာ်ပာ်, ဒီးလၢအတၢ်ကူၣ်ပာ်အိၣ်ပာ်ဆိးဝဲ ဒီးမ့ၢ်ကွၢ်က့ၤလၢလံာ်ယိၤဟၣ်အဆၢဒိၣ် 10 အဆၢဖိ 10 န့ၣ်, ဒ်သိးအကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလၢာ်န့ၣ် ယဟဲယဲလီၤ. ဒ်သိးအကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလၢာ်န့ၣ် ယဟဲယဲလီၤ. ဒီးကစၢ်ခရံာ်အတၢ်ဟဲလီၤဆူဟီၣ်ခိၣ်အံၤန့ၣ် ဒ်သိးပကဒိးန့ၢ်ဘၣ်တၢ်မူဒီး လၢတၢ်မူဒီးတၢ်ကစၢ်ယွၤ ဒ်သိးပကဒိးန့ၢ်ဘၣ်ဝဲဒၣ်အဂီၢ်န့ၣ်, ဒီးလံာ်စီဆှံတတီၤအံၤပာ်ဖျါဝဲဒၣ်. ဒီးဒ်န့ၣ်အသိးန့ၣ် အဝဲအတၢ်စံၣ်တဲၤတဲလီၤလၢကစၢၢ်, ဒီးကစၢ်ခရံာ်အတၢ်စံၣ်တဲၤတဲလီၤလၢကစၢၢ်ဒီခိၣ်ဝံၤဝဲအလီၢ်ခံစ့ၢ်ကီး အဝဲစံးဝဲဒၣ်, လံာ်မးသဲအဆၢဒိၣ် 5 အဆၢဖိ 48, မ်သုလၢ သုလၢထီၣ်ပှဲၤထီၣ်ဒ်ပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. ဒီးကစၢ်ခရံာ်စံးဝဲဒၣ်, မ်သုလၢထီၣ်ပှဲၤထီၣ်ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. ပှၤတဂၤဂ့ၤတဂၤဂ့ၤန့ၣ်, ဒ်တုၤအဒိးန့ၢ်ဘၣ်တၢ်မူအလၢပှဲၤလၢယွၤအပူၤလံန့ၣ်, ကလီၤဂာ်ဒီးပှၤကူၣ်သ့လၢအသူၣ်ဟံၣ်လၢလၢခိၣ်, လံာ်မးသဲအဆၢဒိၣ် 7 အဆၢဖိ 24 ပာ်ဖျါဝဲဒၣ်အသိး, ဒီးပှၤလၢအသူၣ်ထီၣ်လၢဟံၣ်လၢလၢခိၣ်တဂၤအသိး, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသုဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးတၢ်ထံလုၢ်ဘၢတၢ်, ဒီးကလံၤအုးဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်ဒီး ဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. အဃိသတးဒီး ပှၤဒ်န့ၣ်အသိးတဖၣ်န့ၣ် တဟူးတဝးဘၣ်ဝဲလၢအတၢ်လဲၤခီဖျိ, ခီဖျိလၢတၢ်ကွၢ်ဆၢၣ်မဲာ်, တၢ်နးတၢ်ဖှီၣ်, တၢ်လ့ပစီ, ဒီးကလံၤမုၢ်တွၤတဖၣ်န့ၣ်ဘၣ်. ဒီးပှၤလၢအလၢပှဲၤလၢယွၤတဖၣ် တၢ်လၢအအိၣ်ဒီးအီၤခဲလၢာ်မ့ၢ်ဂ့ၤ, မ့ၢ်ဒၣ်လၢယွၤအဂီၢ်ခဲလၢာ်, ဒီးအဝဲကဟ့ၣ်လီၤအသးလၢလၢာ်ဆ့ဆ့လၢယွၤအဂီၢ်န့ၣ်စ့ၢ်ကီး ဒီးပသ့ၣ်ညါဘၣ်လီၤ. ဒီးအဝဲကမ့ၢ်ပှၤလၢအညိကွံာ် တူၢ်ဆါအသး, ဒီးအဝဲကမ့ၢ်ပှၤလၢအိၣ်မူကဲဘျုးလၢပှၤအါဂၤအဂီၢ်န့ၣ်လီၤ. ဒီးပှၤလၢအဒိးန့ၢ် ပှၤလၢသ့ၣ်ညါကစၢ်လၢအတၢ်အိၣ်မူ ကမၤဝဲဒၣ်ဒ်န့ၣ်, ဒီးမ့ၢ်ကွၢ်က့ၤလၢစီၤပီလူးအတၢ်အိၣ်မူ ဒီးအဝဲနီၢ်ကစၢ်ဒၣ်ဝဲ, ဖဲအဝဲဒိးန့ၢ်ဘၣ်တၢ်မူအလၢပှဲၤလၢကစၢ်ခရံာ်အပူၤန့ၣ်, ဒီးအဝဲစံးဝဲဒၣ်, ဖံလံးပံး အဆၢဒိၣ် 1 ဆၢဖိ 20 ဒီး 21 န့ၣ်, ယမူမ့ၢ်ဂ့ၤ, ယသံမ့ၢ်ဂ့ၤ, ခရံာ်ကဘၣ်တၢ်ဘၣ်ဒိၣ်အီၤလၢယနီၢ်ခိအပူၤလီၤ. အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ဒီးစီၤပီလူးလၢအနီၢ်ကစၢ်ဒၣ်ဝဲ, ဖဲအဝဲဒိးန့ၢ်ဘၣ်ဝဲတၢ်မူအလၢပှဲၤလံအတၢ်အိၣ်မူ လၢကစၢ်ခရံာ်အပူၤန့ၣ် အဝဲစံးဝဲဒၣ်, ယဂီၢ်ယမူမ့ၢ်ခရံာ်လီၤ. ယသံန့ၣ်မ့ၢ်တၢ်ဘျုးလီၤ. လၢပတၢ်အိၣ်မူအိၣ်ဂဲၤ, ဒီးပတၢ်လဲၤခီဖျိ, ဒီးပတၢ်ကီတၢ်ခဲ, ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ကိးအါမံၤအါမံၤဝဲလီၤ. ဒီးလၢပတၢ်လဲၤခီဖျိလၢမုၢ်မဆါတနံၤ မ့တမ့ၢ်လၢကစၢ်ယွၤ, မ့တမ့ၢ်လၢကစၢ်လၢအဃိဘၣ်ဒီး လၢပတၢ်အိၣ်မူ ပလဲၤခီဖျိဒီး ပအိၣ်ဆၢထၢၣ် ပလဲၤဝဲဆူညါတသ့ဘၣ်. ခီဖျိလၢကစၢ်ယွၤ, ခီဖျိလၢကစၢ်ခရံာ်, ဒီးအဃိဒီးလၢပတၢ်အိၣ်မူ ဒီးတၢ်ကီတၢ်ခဲ ခ့ခါဆၢကတီၢ် တၢ်အိၣ်သးတၢ်မၤသးအိၣ်ဝဲဒ်လဲၣ်ဒ်လဲၣ်န့ၣ် ပအိၣ်သ့, ဒီးခီဖျိလၢကစၢ်ယွၤဂံၢ်ဘါ, ခီဖျိကစၢ်ယွၤအဘျုးအဖှိၣ်ဒီးပအိၣ်မူလဲၤခီဖျိဘၣ်. ခီဖျိလၢကစၢ်ယွၤဟ့ၣ်ပှၤတၢ်မူ, ခီဖျိလၢကစၢ်ယွၤဟ့ၣ်ပှၤတၢ်ဘျုးတၢ်ဆိၣ်ဂ့ၤလၢပဂီၢ်အဃိဒီး, ဒီးကစၢ်ယွၤတၢ်ကိးပှၤစုလီၤထီၣ်ထီလၢ ဒ်သိးပကအိၣ်လၢပှဲၤလၢတၢ်မူအလၢပှဲၤန့ၣ်လီၤ. အဃိဒီးမ့ၢ်က စီၤပီလူးလၢအတၢ်အိၣ်မူ ဒီးအဝဲ ဖဲအဝဲဒိးန့ၢ်ဝံၤ လၢတၢ်မူအလၢပှဲၤလၢကစၢ်ခရံာ်အပူၤအလီၢ်ခံန့ၣ်ဒီး လၢအတၢ်အိၣ်မူအံၤ တဒ်သိးလၢညါလၢၤဘၣ်. ဒီးအိၣ်မူဒ်ကစၢ်တၢ်ဘၣ်သး, ဒီးအဝဲအိၣ်မူမၤလၤကပီၤကစၢ်, ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးခံဘီတဘီန့ၣ် ယွၤအတၢ်ကိးပှၤစုလီၤထီၣ်ထီ လၢတၢ်သးခုကစီၣ်အဂီၢ်. တၢ်သးခုကစီၣ်မ့ၢ်တၢ်ကါဒိၣ်, ဒီးမ့ၢ်စ့ၢ်ကီး ပကဘၣ်မၤ, မ့ၢ်တၢ်မၤလၢတခါလၢပကဘၣ်မၤ, မ့ၢ်စ့ၢ်ကီးကစၢ်ခရံာ်မၢပှၤလၢပကဘၣ်လဲၤဒီးပကဘၣ်မၤဝဲဒၣ်. ဒီးကစၢ်ခရံာ်အတၢ်ဟဲလီၤဆူဟီၣ်ခိၣ်ချၢအံၤစ့ၢ်ကီး, ဒီးအဝဲအိၣ်ဒီးတၢ်တိာ်ပာ်လၢကယဲၢ်ပှၤ, ပှၤလၢအတူၢ်လိာ်စူၢ်က့ၤနာ်က့ၤအီၤတဖၣ် ကန့ၢ်ဘၣ်တၢ်မူအလၢပှဲၤ, ဒီးတကးဒံးဘၣ်အမဲာ်ညါ အဝဲကမ့ၢ်ပှၤလၢပှၤအုၣ်အသးလၢအဝဲအဂ့ၢ်, ဒီးကမၤစ့ၢ်ကီးတၢ်သးခုကစီၣ်န့ၣ်န့ၣ်လီၤန့ၣ် ပသ့ၣ်ညါဘၣ်. အဃိဒီးလၢလံာ်ယိၤဟၣ်အဆၢဒိၣ် 14 အဆၢဖိ 12 န့ၣ်, ပှၤလၢအစူၢ်က့ၤနာ်က့ၤယၤတဖၣ်န့ၣ်, တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိးန့ၢ်အန့ၣ်တက့ၢ်လီၤ. ပှၤလၢအစူၢ်က့ၤနာ်က့ၤယၤ, ပှၤလၢအသ့ၣ်ညါယၤ, အဝဲသ့ၣ်တဖၣ်န့ၣ် မ့ၢ်တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိးန့ၢ်အန့ၣ်တက့ၢ်လီၤ. ဒီးအခီပညီန့ၣ် လၢပဝဲလၢပှၤစူၢ်က့ၤနာ်က့ၤတၢ် ကိးဒံးနီၢ်ဒဲးလၢပတၢ်အိၣ်မူ ကစၢ်ခရံာ် အဝဲမၤဝဲဒၣ်, ဟ့ၣ်လီၤသးမၤဝဲဒၣ်လၢတၢ်သးခု, ယွၤအဘီအမုၢ်တၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤဒ်သိး ပှၤဟီၣ်ခိၣ်ဖိခဲလၢာ်ဒ်သိးပကဒိးန့ၢ်ဘၣ်ဝဲ, ဒီးမ့ၢ်ကတၢ်ဂ့ၢ်တၢတဘီန့ၣ်ပာ်ဖျါတ့ၢ်လံ, ဒီးတၢ်မူအလၢပှဲၤ ဒီးဒ်န့ၣ်အသိး, ဒ်အဝဲဒိးန့ၢ်ဘၣ်လံတၢ်မူအလၢပှဲၤဒီး လၢတၢ်လၢအဝဲကဘၣ်မၤဆူညါန့ၣ်, ကဘၣ်ရၤလီၤ ကဘၣ်ဟ့ၣ်နီၤလီၤ ယွၤအတၢ်သးခုကစီၣ်, တၢ် ဂ့ၤသ့ၣ်တဖၣ်န့ၣ်လီၤ. အဃိဒီးပကစၢ်ခရံာ်မုၢ်လၢ်ဝဲလၢပဝဲ အဝဲအတၢ်အိၣ်ဖှိၣ်လၢယွၤပှ့ၤကွံာ်ဝဲဒၣ်လၢ အသွံၣ်စီဆှံခဲလၢာ်, ဃုာ်ဒီးပဝဲတဂၤဘၣ်တဂၤ ဒီးကမၤတၢ်သးခုကစီၣ်န့ၣ်လီၤ. အဂ့ၢ်ဒ်အံၤ, တၢ်မၤတၢ်သးခုကစီၣ်အတၢ်မၤန့ၣ် မ့ၢ်ဝဲကစၢ်ယွၤအတၢ်မၤ အဒိၣ်ကတၢၢ်တမံၤလၢအဝဲ မၤဝဲ, တုၤလၢအဝဲဟ့ၣ်လီၤကွံာ် အသးသမူလၢတၢ်မၤအံၤအဂီၢ်န့ၣ် အဝဲန့ၣ်ပထံၣ်ဘၣ်ဝဲ, ဒီးပမ့ၢ်ကွၢ်က့ၤလၢတၢ်အိၣ်ဖှိၣ်လၢ မ့ၢ်တမၤတၢ်သးခုကစီၣ်တၢ်ဖံးတၢ်မၤ ပှၤခရံာ်ဖိတဂၤလၢတမၤတၢ်သးခုကစီၣ်အတၢ်မၤန့ၣ် ကမ့ၢ်မးတၢ်သးအုးလၢပကစၢ်ခရံာ်အဂီၢ်န့ၣ်လီၤ. အဃိဒီးလၢပဝဲတၢ်အိၣ်မူအိၣ်ဂဲၤ ဒီးပကဘၣ်မၤတၢ်သးခုကစီၣ် ခီဖျိတၢ်သးခုကစီၣ်တၢ်ဖံးတၢ်မၤအဃိဒီး ဒီးပသ့ၣ်ညါဘၣ် ဒီးကစၢ်ခရံာ် ဒီးမ့ၢ်ကီက့ၤ ပသရၣ်ယူဒၤသၣ် ခီဖျိလၢအဝဲတၢ် ဟဲလီၤဆူ ဟဲဆူပထံပကီၢ်ပယီၤတဘ့ၣ်အံၤ, ခီဖျိလၢအဝဲအံၤနီၣ်လီၤ ယွၤကလုၢ်ကထါ ခီဖျိလၢအဝဲစံၣ်တဲၤတဲလီၤ ဒီးအဝဲမၤသကိးတၢ် လၢ ဒ်သိးကီၢ်ပယီၤတဘ့ၣ် ဒ်သိးကဒိးန့ၢ်ဘၣ်ဖဲ ဒီးကထံၣ်သ့ၣ်ညါဘၣ်ဖဲကစၢ် ဒီးပကဒိးန့ၢ်ဘၣ်ဖဲတၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲဟ့ၣ်လီၤသး, အဝဲတူၢ်ဆါခီၣ်ဆါသး, ဒီးအဝဲမၤဝဲ လၢာ်သူၣ်လၢာ်သး, အဃိဒီး အဝဲခီဖျိလၢအဝဲတၢ်မၤတၢ်သးခုကစီၣ်တၢ်ဖံးတၢ်မၤအဃိဒီး ပမ့ၢ်ကွၢ်က့ၤလၢပဝဲ ကီၢ်ပယီၤ ဒိးန့ၢ်ဘၣ်တၢ်သးခု, ဒီးပဒိးန့ၢ်ဘၣ်တၢ်ဆိၣ်ဂ့ၤ လၢခီဖျိလၢအဃိန့ၣ်လီၤ. အဃိဒီး လၢပတၢ်အိၣ်မူအိၣ်ဂဲၤ ဒီးအခီၣ်ထံး တၢတဘိန့ၣ် ပကဘၣ်တူၢ်လိာ် တၢ်သးခုကစီၣ် ဒီးသရၣ်တဂၤစံးဝဲဒၣ် ဒီးပကဘၣ်တူၢ်လိာ်တၢ်သးခုကစီၣ်, ခံဘီတဘီန့ၣ် ပကဘၣ်ကတိၤတၢ်သးခုကစီၣ်, ဒီးသၢဘီတဘီန့ၣ် ပကဘၣ်မၤတၢ်သးခုကစီၣ်လီၤ. လၢပတၢ်အိၣ်မူ ဒီးလၢပတၢ်အိၣ်ဖှိၣ်သ့ၣ်တဖၣ် ဒီးပကဘၣ်မၤသကိးတၢ်, ဒီးခရံာ်ဖိမူတၢ်သးခုကစီၣ်တၢ်ဖံးတၢ်မၤ ဒီးလၢအတၢ်ဒိၣ်ဒီးအတၢ်လဲၤဆူညါအဂီၢ် ဒီးပကဘၣ်မၤ, ဒီးဒ်သိးတၢ်အိၣ်ဖှိၣ်ကမူထီၣ်ဂဲၤထီၣ်အဂီၢ်, ဒ်သိးလၢပတၢ်အိၣ်မူ ဒီးပဝဲတဂၤဘၣ်တဂၤ ဒ်သိးပကဒိးန့ၢ်ဘၣ်ဝဲ ဒီးတၢ်ဘျုးတၢ်ဆိၣ်ဂ့ၤလၢကစၢ်အဂီၢ်န့ၣ် ဒီးပကဘၣ်တဲဝဲဒၣ်ကစၢ်ခရံာ်အဂ့ၢ်, ဒီးပကဘၣ်တဲဝဲဒၣ်လၢယွၤအတၢ်အဲၣ် ဒီးယွၤအတၢ်အုၣ်က့ၤခီၣ်က့ၤအဂ့ၢ်သ့ၣ်တဖၣ်, ဒီးမ့ၢ်ကွၢ်က့ၤလၢစီၤပီလူး အဝဲနၢ်ဟူအယွၤအတၢ်ကိးထီၣ်ထီ ဖဲတၢ်မ့ၢ်စ့ၣ်ဝံၤအလီၢ်ခံန့ၣ် အဝဲကဲထီၣ်ကစၢ်ခရံာ်ပှၤအိၣ်သးတဂၤ တုၤဒၣ်လဲာ်အဝဲစံးဝဲဒၣ်, 1 ကရံၣ်သူး အဆၢဒိၣ် 9 အဆၢဖိ 16 န့ၣ်, ယမ့ၢ်တစံၣ်တဲၤတဲလီၤတၢ်သးခုကစီၣ်ဘၣ်ဒီး ယကဘၣ်အဖှီၣ်လီၤ. ယမ့ၢ်တစံၣ်တဲၤတဲလီၤတၢ်သးခုကစီၣ်ဘၣ်ဒီး ယကဘၣ်အဖှီၣ်လီၤ. တုၤအဝဲထံၣ်ဝဲကစၢ်ခရံာ်, အဝဲဒိးန့ၢ်ဘၣ်ဝဲကစၢ်ခရံာ်အလီၢ်ခံန့ၣ်, တၢ်လၢအဝဲကဘၣ်မၤ, တၢ်လၢအဝဲကဘၣ်လဲၤဝဲဒၣ်သ့ၣ်တဖၣ် အဝဲသ့ၣ်ညါဝဲ, ဒီးတၢ်လၢအဝဲတၢ်လၢကဘၣ်မၤန့ၣ် ကစၢ်ခရံာ်, ဒီးယွၤအတၢ်သးခုကစီၣ်လၢအဝဲကဘၣ်မၤ, ဒီးယွၤအတၢ်သးခုကစီၣ်လၢအဝဲကဘၣ်လဲၤဒီးကဘၣ်ဟ့ၣ်နီၤလီၤဝဲဒၣ်သ့ၣ်တဖၣ်, အဃိဒီးအဝဲစံးဝဲဒၣ် ယမ့ၢ်တစံၣ်တဲၤတဲလီၤတၢ်သးခုကစီၣ်ဘၣ်ဒီး ယကဘၣ်အဖှီၣ်လီၤ. ဒ်န့ၣ်အသိး အဝဲစီၤပီလူးစံးဝဲဒၣ်စ့ၢ်ကီးလၢ ရိမ့ၤအဆၢဒိၣ် 1 အဆၢဖိ 16, လံာ်ရိမ့ၤ 1 အဆၢဖိ 16 န့ၣ် စီၤပီလူးစံးဝဲဒၣ်, အဂ့ၢ်ဒ်အံၤ, ယမဲာ်တဆှးဘၣ်လၢ ခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢတၢ်အုၣ်က့ၤခီၣ်က့ၤ ကယဲၢ်ပှၤလၢစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်. အဝဲတမဲာ်ဆှးဘၣ်လၢယွၤတၢ်သးခုကစီၣ်အဂ့ၢ်ဘၣ်. ဒီးခီဖျိလၢတၢ်သးခုကစီၣ်အဃိဒီး လၢအဝဲတၢ်လၢကဘၣ်လဲၤ တၢ်လၢကဘၣ်မၤ, ဒီးအဝဲတၢ်လၢကဘၣ်စံးဝဲဒၣ်သ့ၣ်တဖၣ်ခဲလၢာ်အပူၤန့ၣ် အဝဲမၤဝဲဒၣ် လၢလၢာ်ဂံၢ်လၢာ်ဘါလီၤ. အဝဲမၤဝဲဟ့ၣ်လီၤအသးလၢလၢာ်ဆ့ဆ့လီၤ. ဒီးခီဖျိလၢအဝဲဒိးန့ၢ်တ့ၢ်လံယွၤအတၢ်ဆိၣ်ဂ့ၤ, ဒိးန့ၢ်တ့ၢ်လံတၢ်မူအလၢပှဲၤလၢအဝဲတၢ်အိၣ်မူအိၣ်ဂဲၤအဃိဒီး တၢ်လၢအဝဲကဘၣ်မၤ ဒီးအဝဲသ့ၣ်ညါဝဲ. အဃိဒီးလၢပတၢ်အိၣ်မူအိၣ်ဂဲၤလၢပှၤကိးဒံနီၢ်ဒဲးလၢပတၢ်အိၣ်မူ, ဒီးယွၤဟ့ၣ်ပှၤတၢ်ဆိၣ်ဂ့ၤတမံၤ, ဒီးမ့ၢ်စ့ၢ်ကီးတၢ်ဆိၣ်ဂ့ၤဖးဒိၣ်တမံၤလၢပဝဲ, ဒ်သိးပကဒိးန့ၢ်ဘၣ်ဝဲတၢ်မူအလၢပှဲၤ, ဒီးဒ်ပဒိးန့ၢ်တ့ၢ်လံ, ဒီးပဒိးန့ၢ်တ့ၢ်လံဝံၤအလီၢ်ခံန့ၣ် တၢ်လၢပကဘၣ်မၤန့ၣ် ပကဘၣ်သ့ၣ်ညါ. ဒီးမုၢ်ဂီၤစီၤပီလူးလၢအတၢ်အိၣ်မူ အဝဲသ့ၣ်ညါဝဲ တၢ်လၢအဝဲကဘၣ်မၤ, ကဘၣ်တဲယွၤအဂ့ၢ်, ဒီးကဘၣ်တဲယွၤအတၢ်အဲၣ်, ယွၤအတၢ်အုၣ်က့ၤခီၣ်က့ၤအဂ့ၢ်သ့ၣ်တဖၣ်အံၤန့ၣ် အဝဲတမဲာ်ဆှး, ဒီးအဝဲမၤဝဲလၢာ်သူၣ်လၢာ်သးလီၤ. အဃိဒီးပမ့ၢ်ကွၢ်က့ၤလၢဖိသၣ်ဖၠူၣ် လၢအတၢ်အိၣ်မူ, လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် အဝဲဟ့ၣ်လီၤသး, ဒီးတုၤမ့ၢ်အဝဲထံၣ်ဒီး အဝဲထံၣ်ဝဲကစၢ်ခရံာ် အဝဲတူၢ်လိာ်ဝဲကစၢ်ခရံာ်န့ၣ်, ဒီးသးပှၢ်ထီၣ်လံ, ဒီးတၢ်ဆၢကတီၢ်လၢအိၣ်ဝဲ အိၣ်တ့ၢ်ဝဲတစဲးဖိန့ၣ်, တၢ်လၢအဝဲကဘၣ်မၤ အဝဲမၤဝဲလၢာ်သူၣ်လၢာ်သး, ဒီးအဝဲဟ့ၣ်လီၤသး လၢတၢ်အိၣ်မူ, အဃိဒီးလၢပတၢ်အိၣ်မူ, ဒီးပကဘၣ်သ့ၣ်ညါယွၤအဘျုး, ပကဘၣ်သ့ၣ်ညါယွၤအတၢ်အဲၣ်, ဒီးပမ့ၢ်သ့ၣ်ညါယွၤအတၢ်အဲၣ် ယွၤအတၢ်ဘျုး တၢ်ဘျုးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢပတၢ်အိၣ်မူအဂ့ၢ်ဒီး, တၢ်လၢပကဘၣ်မၤသ့ၣ်တဖၣ်စ့ၢ်ကီး ဒီးပကသ့ၣ်ညါနၢ်ပၢၢ်ဝဲဒၣ်လီၤ. တၢ်လၢပကဘၣ်မၤတၢ်သးခုကစီၣ်, ဒီးခီဖျိလၢ ပဖုသးဖၠူၣ်, ဒီးအဃိဒီး ဒီးကတယံာ်ဘၣ်ဒီး တၢ်သးခုကစီၣ်လၢပဝဲပှၤ ပှၤကလုာ်ပှၤကညီသ့ၣ်တဖၣ်အကျါ ကပှဲၤဒီးနံၣ် 200 လီၤ. အဃိဒီးတၢ်သးခုကစီၣ်တၢ်မၤလၢပပှၤကလုာ်ပှၤကညီ ဒီးကစၢ်ယွၤဟ့ၣ်ပှၤ ဒီးမူဒါတၢ်ခွဲးတၢ်ယာ်သ့ၣ်တဖၣ်အိၣ်ဝဲ, ဒီးပဝဲခိၣ်နၢ်ပသရၣ်သမါသ့ၣ်တဖၣ် ဒီးလၢအဝဲသ့ၣ်မၤတ့ၢ်လံ, ဒီးပဝဲပစိၤပဆၢကတီၢ်စ့ၢ်ကီး ဒီးပကဘၣ်မၤဒီးပကဘၣ်လဲၤဝဲဒၣ်အဂီၢ်န့ၣ် မ့ၢ်စ့ၢ်ကီးတၢ်ဒုးန့ၣ် ဒုးသ့ၣ်နီၣ်ထီၣ်က့ၤတၢ်တခါန့ၣ်လီၤ. ဒီးတၢဘီတဘီဒီးကတၢၢ်တဘီန့ၣ် ယွၤအတၢ်ကိးပှၤဆူလီၤထီၣ်ထီလၢတၢ်လၤကပီၤအဂီၢ်, ဒီးယွၤအတၢ်ကိးပှၤဆူလီၤထီၣ်ထီလၢတၢ်လၤကပီၤအဂီၢ်, ဒီးကစၢ်ယ့ၣ်ၡူးခရံာ် မၤတၢ်သးခုကစီၣ်လၢဟီၣ်ခိၣ်ချၢဝံၤအလီၢ်ခံန့ၣ်, ဒီးအဝဲဘါထုကဖၣ်နီၣ်စံးဝဲဒၣ်လၢ ယိၤဟၣ်အဆၢဒိၣ် 17 အဆၢဖိ 4 တုၤလၢ 5, လံာ်ယိၤဟၣ်အဆၢဒိၣ် 17 အဆၢဖိ 4 တုၤလၢ 5 န့ၣ်, ယလီၤဖျါထံ, ယလီၤဖျါလံလၢ နလၤနကပီၤလၢဟီၣ်ခိၣ်ချၢလံ. တၢ်မၤလၢနဟ့ၣ်ယၤလၢယကမၤန့ၣ် ယမၤဝံၤလံ. ဒီးခဲကနံၣ်အံၤ, ပၢ်ဧၢ, ဒုးလၤဒုးကပီၤယၤလၢနကစၢ်ဒၣ်နဲ, လၢတၢ်လၤတၢ်ကပီၤလၢအအိၣ်ဒီးယၤ, လၢယအိၣ်ဒီးနၤလၢဟီၣ်ခိၣ်တချုးကဲထီၣ်ဒံးဘၣ်န့ၣ်တက့ၢ်. ယလီၤဖျါလံနလၤနကပီၤလၢဟီၣ်ခိၣ်ချၢလံ. တၢ်မၤလၢနဟ့ၣ်ယၤ လၢယကမၤန့ၣ် ယမၤဝံၤလံ. ဒီးကစၢ်ယ့ၣ်ၡူးခရံာ် နီၣ်မၤတၢ်သးခုကစီၣ်လၢဟီၣ်ခိၣ်ချၢဝံၤအလီၢ်ခံ, ဒီးအဝဲဘါထုကဖၣ်ဝဲဒၣ်ဒ်န့ၣ်, ဒီး မ့ၢ်ကွၢ်က့ၤလၢတၢ်အိၣ်မူ ယိ မုၢ်ကီၢ်ပတဲတ့ၢ်လံအသိး, ဒီးကစၢ်ယွၤအဲၣ်ပှၤဒီးဆိၣ်ဂ့ၤပှၤ, ဒီးတၢ်လၢပကဘၣ်မၤ မုၢ်ကီၢ်စီၤပီလူးလၢအတၢ်အိၣ်မူ တၢ်လၢအဝဲကဘၣ်မၤအဝဲသ့ၣ်ညါ, ဒီးဒ်န့ၣ်အသိးပဝဲနၤယၤကိးဒံးနီၢ်ဒဲးလၢပတၢ်အိၣ်မူ ပကဘၣ်အိၣ်မူဒီးတၢ်လၢပကဘၣ်လဲၤဆူညါ ဒီးပကဘၣ်သ့ၣ်ညါ, ဒီး 1 ၡမူၤအ့လး အဆၢဒိၣ် 2 အဆၢဖိ 30 န့ၣ်, ဒီးပာ်ဖျါဝဲဒၣ်, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤလီၤ. ဒီးပကဘၣ်မၤလၤကပီၤကစၢ်ယွၤ, ဒီးပကဘၣ်မၤလၤကပီၤကစၢ်ယွၤ, ဒီးယွၤကမၤလၤကပီၤလၢပတၢ်အိၣ်မူအဂ့ၢ်, ဒီးမုၢ်ကီၢ်စီၤပီလူးလၢအတၢ်အိၣ်မူ, လၢအဝဲတၢ်ဃ့ၢ်သဘျိၣ်ဆူယွၤအတၢ်ကိးလီၤ, ကိးထီၣ်ထီလၢအမ့ၢ်ဝဲဒၣ် တၢ်မူအလၢပှဲၤဒီး တၢ်မၤယွၤတၢ်သးခုကစီၣ်တၢ်မၤဝံၤအလီၢ်ခံန့ၣ် အဝဲအိၣ်ဒီးတၢ်နာ်လၢလၢပှဲၤပှဲၤ, လၢအဝဲကဒိးန့ၢ်ဘၣ်တၢ်လၤကပီၤလၢယွၤန့ၣ်, ဒီးအဝဲနာ်ဝဲဒၣ်. အဃိဒီးအဝဲကိးသတြီထီၣ်လၢ 2 တံၤမသ့း အဆၢဒိၣ် 4, 2 တံၤမသ့း အဆၢဒိၣ် 4 အဆၢဖိ 7 တုၤလၢ 8 န့ၣ်, တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ် ပှၤစံၣ်ညီၣ်အတီအလိၤတဂၤလၢဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. ဒီးတမ့ၢ်ထဲယၤတဂၤဧိၤ, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်လီၤ. ဒီးယွၤအတၢ်ဆိၣ်ဂ့ၤ, ဒီးယွၤအတၢ်ကတဲာ်ကတီၤလၢပဝဲကိးဒံးနီၢ်ဒဲးအဂီၢ်န့ၣ် ဒီးအိၣ်ပာ်စၢၤလံ. အဃိဒီး တၢ်လၢပကဘၣ်မၤ, ဒီးပမ့ၢ်သ့ၣ်ညါဝဲဒၣ်ဒီး ပကဘၣ်မၤ, တၢ်လၢပကဘၣ်မၤသ့ၣ်တဖၣ်အံၤစ့ၢ်ကီး ဒီးပကမၤဝဲ, ဒီးပကသ့ၣ်ညါဝဲဒီးပကမၤ, ဒီးဒ်န့ၣ်အသိး, ဒီးကစၢ်အတၢ်မၤ, ဒီးလၢကစၢ်ယွၤအတၢ်မၤစ့ၢ်ကီး ဒီးကစၢ်သ့ၣ်ညါဝဲ, တၢ်လၢပကဘၣ်မၤန့ၣ် ပကဘၣ်မၤဒီး ပကမၤဝဲဒၣ်ဒီး, ဒီးပကလဲၤဆူညါအဂီၢ်. ဒီးအဃိဒီးတနံၤအံၤ, တဂီၤညါအံၤန့ၣ်, ဒီးစီၤပီလူး လၢယွၤအတၢ်ကိးအီၤဆူတၢ်လီၢ်ထီထီ ဒီးအဃိဒီးအဝဲထီၣ်ထီလၢအဝဲအဂီၢ်မ့ၢ်ဒ်သိးဒီး အဝဲဒိးန့ၢ်ဘၣ်တၢ်မူအလၢပှဲၤ, ဒ်န့ၣ်အသိး, ဒီးအဝဲကမၤဘၣ်တၢ်သးခုကစီၣ်, အတၢ်မၤ, ဒ်န့ၣ်အသိးဒီးအဝဲကမၤန့ၢ်တၢ်လၤကပီၤလၢကစၢ်ယွၤကဟ့ၣ်အီၤလၢမုၢ်တနံၤလီၤ. အိၣ်ဒီးလၢပတၢ်အိၣ်မူ ဒီးကစၢ်ယွၤကိးပှၤဆူလီၤထီၣ်ထီ ဒ်သိးပကဒိးန့ၢ်ဘၣ်တၢ်မူအလၢပှဲၤလီၤ. ဒ်သိးဒီးပကမၤတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်လၢပကဘၣ်မၤန့ၣ် ဒီးပမၤလံဧါ. ဒီးဒ်န့ၣ်အသိးဒီး အဝဲဒ်သိးကမၤန့ၢ်တၢ်လၤကပီၤလၢကစၢ်ကဟ့ၣ်အီၤလၢမုၢ်တနံၤ, ဒီးပမုၢ်လၢ်ဝဲစ့ၢ်ကီးဧါ, ဒီးပမုၢ်လၢ်ဝဲဧါ, ဒီးတၢ်လၢကစၢ်ယွၤကမၤလၤကပီၤပှၤအဂီၢ်န့ၣ်ဒီးပမုၢ်လၢ်ဝဲဒၣ်, ပမုၢ်လၢ်ဝဲကစီဒီဧါ. ဒီးညါအံၤမုၢ်မဆါတနံၤ ပမုၢ်လၢ်လၢဟီၣ်ခိၣ်, ဒီးတၢ်လၤကပီၤသ့ၣ်တဖၣ်အံၤန့ၣ် ပမုၢ်လၢ်ဝဲဒၣ်လၢဟီၣ်ခိၣ်တၢ်လၤကပီၤသ့ၣ်တဖၣ်အံၤဧါ, ဒီးပကဘၣ်ဆိကမိၣ်က့ၤလၢပတၢ်အိၣ်မူ, ခီဖျိလၢစီၤပီလူးလၢအတၢ်အိၣ်မူ, ဒီးအဝဲဒိးန့ၢ်ဘၣ်ဝဲ, အဝဲထံၣ်လိာ်သးဒီးကစၢ်ခရံာ်, ဒီးအဝဲဒိးန့ၢ်ဘၣ်ဝဲတၢ်မူ, ဒီးအဝဲဒိးန့ၢ်ဘၣ်ဝဲယွၤအတၢ်အဲၣ်, တဘျီဃီဒီး တၢ်လၢအဝဲကဘၣ်မၤ, ဒီးတၢ်လၢအဝဲကဘၣ်လဲၤဆူညါန့ၣ် အဝဲသ့ၣ်ညါဝဲ, အသိးဒီးလၢ ပဝဲကိးဒံးနီၢ်ဒဲး လၢပတၢ်အိၣ်မူအဂ့ၢ်, ဒီးဒ်ပဒိးန့ၢ်တ့ၢ်လံ ဒီးကစၢ်ခရံာ်လၢဆိၣ်ဂ့ၤပှၤအုၣ်က့ၤခီၣ်က့ၤပှၤ, ဒီးပဒိးန့ၢ်တ့ၢ်လံတၢ်အုၣ်က့ၤခီၣ်က့ၤအလၢအပှဲၤအသိးဒီး, လၢတၢ်လၢပကဘၣ်အိၣ်မူဒီးပကဘၣ်မၤသ့ၣ်တဖၣ်ခဲလၢာ် ဒ်သိးပကသ့ၣ်ညါနၢ်ပၢၢ်ဝဲဒီး ပကအိၣ်မူဒီးကမၤလၤကပီၤကစၢ်အဂီၢ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ပဝဲကိးဒံးနီၢ်ဒဲးန့ၣ်လီၤ. လၢလံာ်စီဆှံတတီၤအံၤ မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပဝဲကိးဒံးနီၢ်ဒဲးအဂီၢ်လီၤ. အဃိဒီးပကမ့ၢ်ဖိသ့ၣ်တဖၣ်လၢပကစိာ်မူစိာ်အီၤလၢပတၢ်အိၣ်မူတၢ်လဲၤဆူညါ, ဒီးမ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဒံးနီၢ်ဒဲးန့ၣ်တက့ၢ်. တၢ်ဘျုး.